နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါ ယဟံးန့ၢ်တၢ်ကစီၣ်လၢ PPTV တခါ တၢ်ကစီၣ်တခါကွဲးဝဲဒၣ်တထီဘၣ်. အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ บาห์เรนประกาศกร้าว พร้อมร่วมมือประเทศอ่าวเปอร์เซียตอบโต้อิหร่าน အဝဲန့ၣ်မ့ၢ်တၢ်ကစီၣ်ခိၣ်တီလၢယိၤကီၢ် တဲဝဲဒၣ်လၢ Bahrain အဝဲ ပာ်ဖျါထီၣ်ဝဲဒၣ်လၢကဖီၣ်လိာ်သးစုဒီးထံကီၢ် လၢအအိၣ်ဝဲဒၣ်လၢ Persia အပီၣ်လဲၣ်သ့ၣ်တဖၣ်အံၤန့ၣ် ကဒီသဒၢဝဲဒၣ်အသုဝဲထံကီၢ် လၢ Iran အတၢ်ဂီၤစုဂီၤခီၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 27 3 2026 ဖဲဟါခီလီၤ 6 နၣ်ရံၣ် 49 ပနံး ဖဲအပူၤကွံာ်တကၠိဖိအံၤလီၤ. ဖဲမုၢ်ဂီၤန့ၣ် ယတဲဂုာ်တံၤသကိးလံလၢ UAE United Arab Emirates မ့ၢ်တၢ်တဘ့ၣ်န့ၣ်ဒုးပာ်ဖျါထီၣ်သးဃဲဃဲလံ. ဝံၤဘျီန့ၣ်ဒီး ဒ်သိးဒီး Saudi Arabia အဝဲပာ်ဖျါထီၣ်သးဃဲဃဲလံက့ၤ လၢထံၣ်ဃုာ်ဝဲဒၣ်ဒီးအမဲရကၤ ထံၣ်ဃုာ်ဝဲဒၣ်ဒီးအံၣ်စရ့လးလၢက ဘၣ် မၤပျီကွံာ်ဝဲဒၣ် Iran အတၢ် ကဲဝဲဒၣ်တၢ်ဆူၣ်တၢ်မဲ တၢ်လီၤပျံၤလီၤဖုးလၢထံကီၢ်ဖဲန့ၣ်သ့ၣ်တဖၣ်အဂီၢ်န့ၣ် တဝီညါအံၤ Bahrain အဝဲမ့ၢ်ကီၢ်ဆံးကိာ်ဖိသနာ်က့ အဝဲပာ်ဖျါထီၣ် အတၢ်ထံၣ်တပူၤဃီစ့ၢ်ကီးဒီးထံကီၢ် လၢယယၢၤထီၣ်အမံၤလၢအပူၤကွံာ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ กองทัพบาห์เรน แถลงยืนยัน พร้อมร่วมมือกับประเทศอาหรับในอ่าวเปอร์เซีย ในการขับไล่การรุกรานทางบกใดๆ ของอิหร่านต่อบาห์เรน Bahrain အသုးမုၢ်ဒိၣ်အဝဲပာ်ဖျါထီၣ်ဝဲဒၣ် အသုဝဲသ့ၣ်တဖၣ်ကဖီၣ်လိာ်သးစုဒီး Arab ထံကီၢ်လၢအအိၣ်ဝဲဒၣ်လၢ Persia အပီၣ်လဲၣ်သ့ၣ်တဖၣ်န့ၣ် ကဒီသဒၢလီၤဝဲဒၣ်အနီၢ်ကစၢ်လၢ Iran အတၢ်ဂီၤစုဂီၤခီၣ်သ့ၣ်တဖၣ်န့ၣ်လီၤ. တၢ်ပာ်ဖျါပူၤန့ၣ်ဒီး အဝဲတဲဝဲဒၣ်ကကးအံၤ တဲဝဲ กองทัพของบาห์เรน ไม่ว่าจะเป็นทหารราบ และกองทัพเรือ มีความสามารถในการป้องภัยคุกคามจากทุกรูปแบบ တဲဝဲဒၣ်လၢ Bahrain အသုးန့ၣ်ဒုး တဲဝဲဒၣ်သုးလၢခိသူခိၣ်မ့ၢ်ဂ့ၤ, သုးလၢထံကျါမ့ၢ်ဂ့ၤ, အသုဝဲသ့ၣ်တဖၣ်အိၣ်ဒီးတၢ်သ့တၢ်ဘၣ်လၢကဒီသဒၢ အထံအကီၢ်လၢကျဲကိးဘိဒဲးလီၤ. ขณะเดียวกันยังมีความเชื่อมั่นว่ากองทัพของกลุ่มประเทศความร่วมมืออ่าวอาหรับจะเป็นหนึ่งเดียวกัน เพื่อเอาชนะและต่อต้านการรุกรานภาคพื้นดินใดๆ ของอิหร่าน ဒီးအဝဲနာ်စ့ၢ်ကီးဝဲဒၣ်လၢ တဲဝဲဒၣ် Arab ထံကီၢ် လၢအအိၣ်ဝဲဒၣ်လၢ Persia အပီၣ်လဲၣ်သ့ၣ်တဖၣ်န့ၣ်ဒီး အသုဝဲကကဲဝဲဒၣ်တၢ်တမံၤဃီ ဒီးကဖီၣ်လီၤစု, ဒီးနာ်ဝဲဒၣ်လၢ Arab ထံကီၢ်ဖဲန့ၣ်သ့ၣ်တဖၣ်မ့ၢ်ဖီၣ်လီၤစုန့ၣ် ကမၤနၢၤဝဲဒၣ် Iran အတၢ်ဂီၤစုဂီၤခီၣ် အကလုာ်ကလုာ်သ့ၣ်တဖၣ်န့ၣ်လီၤ. ကွဲးဝဲဒၣ်ဆူမဲာ်ညါတစဲးကဒီး တဲဝဲဒၣ်လၢ โดยมีการระบุตอนหนึ่งว่า กองทัพบาห์เรนมีความเชื่อมั่นอย่างยิ่งว่ากองทัพของกลุ่มประเทศความร่วมมืออ่าวอาหรับคือโล่ที่เจาะทะลวงไม่ได้สำหรับทุกคน လၢတၢ်ကတိၤအါထံၣ်အမီအကျါန့ၣ်ဒီး Bahrain အဝဲကတိၤဝဲဒၣ်ကကးအံၤ တဲဝဲဒၣ်လၢသးနာ်သပှၢ်ပှၢ် လၢ Arab အထံကီၢ်လၢအိၣ်ဖဲန့ၣ်သ့ၣ်တဖၣ်န့ၣ်ဒီး မၤသးဒ်သိးဒီးကတီၤတဘ့ၣ် လၢဘၣ်တၢ်ဘၢၣ်ဖျိအီၤတန့ၢ်ကိးဂၤဒဲးဘၣ်. ဝံၤဘျီန့ၣ် တဲဝဲ ประเทศพี่น้องของเรา พลังแห่งความดี ความมั่นคง และสันติภาพ ด้วยประสงค์และความช่วยเหลือจากพระผู้เป็นเจ้า เราจะยืนหยัดเป็นแนวร่วมหนึ่งเดียวกัน เพื่อเอาชนะและต่อต้านการรุกรานภาคพื้นดินใดๆ ของอิหร่าน ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲတဲကဒီးဝဲဒၣ် တဲဝဲဒၣ်လၢပ ဒီပုၢ်ဒီဝဲၢ်သ့ၣ်တဖၣ် ပတၢ်ပာ်ဖှိၣ်ထီၣ်သးန့ၣ် ကကဲထီၣ်ဝဲဒၣ်တၢ်ဂ့ၤတၢ်ဝါ အဂံၢ်အဘါ, ကကဲထီၣ်ဝဲဒၣ်တၢ်ဂၢၢ်တၢ်ကျၢၤ, ကကဲထီၣ်ဝဲဒၣ်တၢ်မုာ်တၢ်ခုၣ်, ဒီးလၢယွၤအမံၤ, လၢယွၤအတၢ်မၤစၢၤ ဒီးယွၤအတၢ်ကဟုကယာ်န့ၣ် ပကအိၣ်ဆၢထၢၣ်ဝဲဒၣ်တပူၤဃီ, ဒီးပကမၤနၢၤ တၢ်ကူၣ်အၢကူၣ်သီအဘိဘိကိးမံၤကိးက့ဒဲးလၢ Iran န့ၣ်လီၤ. အဝဲန့ၣ် ယၢၤထီၣ်ဝဲဒၣ်ယွၤအမံၤ, ယွၤန့ၣ်ဒုးအတၢ်အသူအကဲဝဲကီးလၢ်, ယၢၤထီၣ်ဝဲဒၣ် Allah အမံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တထီလၢကဲဆီဘၣ်, ဘၣ်ဆၣ်နာ်က့ဒီးအဝဲန့ၣ်ဒီးမ့ၢ်ဝဲဒၣ် အဝဲဒၣ် Bahrain ကီၢ်တဘ့ၣ်ကဒီးလၢအသုဝဲသ့ၣ်တဖၣ်ပာ်ဖျါထီၣ် အတၢ်ပာ်သးကျၢၤမုဆူ ယဆိကမိၣ်သးထံကီၢ်ဖဲန့ၣ်သ့ၣ်တဖၣ်န့ၣ်ဒုး တူၢ်ဘၣ်ဝဲဒၣ်နၤဧၢ, တူၢ်ဘၣ်ဝဲဒၣ်လၢ Iran န့ၣ် နမ့ၢ်ပျၢ်ကၢ်အံၤတံာ်တံာ်ဒုး ကဲထီၣ်တၢ်ကီတၢ်ခဲလၢအသုဝဲသ့ၣ်တဖၣ်အဂီၢ်တပှၢ်ကတၢၢ်လီၤ. ဒီးအဃိသတးဒီးန့ၣ်ဒီး အသုဝဲသးခု ဒီးစံးဘျုးအမဲရကၤဒီးအံၣ်စရ့လးဖးဒိၣ်ညါ လၢ အမဲရကၤဒီးအံၣ်စရ့လးဟဲခး Iran န့ၣ် ဒီးပထံၣ်ဘၣ်လၢအပူၤကွံာ်န့ၣ် အဝဲ အံၣ်စရ့လးန့ၣ် လဲၤယါအဝဲ Iran တဘျုးဘျီညါ အနီၢ်ကီၢ်န့ၣ်ဒုး လီၤဆိကမိၣ်ယဲၢ် မ့မ့ၢ်ဘၣ်ဖုးမး အသုဝဲ အကဲပှၤဘါကီၤလၤထံကီၢ်အတၢ်ဘၣ်ဒ်သိးသိး ယကမၢကမၣ်တခါအံၤ ယဆိကမိၣ်သး ထံကီၢ်သ့ၣ်တဖၣ်န့ၣ် တနၢ်ဟူလၢအဲၣ်ထီၣ်ထးခိၣ်လၢကစံးအၢစံးသီအံၣ်စရ့လးနီတဘ့ၣ်ဘၣ်. တၢ်လီၢ်ခၢးဝဲမ့ၢ်ဝဲလဲၣ် တၢ်ပှၤကွၢ် Iran တမုာ်ယဲၢ်လီၢ်ခၢးဝဲဒၣ် ထံၣ်ဝဲဒၣ်လၢ Iran န့ၣ် မ့ၢ်တၢ်ဆူၣ်တၢ်မဲ လၢအသုဝဲသ့ၣ်တဖၣ်အဂီၢ်က့ၤလီၤ. အဃိသတးဒီးန့ၣ်ဒီး ခီဖျိလၢ အဝဲအမဲရကၤဒီးအံၣ်စရ့လးအတၢ်ဟူးတၢ်ဂဲၤတဘျီညါအံၤဒုး ဘၣ်ဝဲဒၣ်အသုဝဲသ့ၣ်တဖၣ်အသူၣ်အသးပှဲၤပှဲၤန့ၣ် တၢ်ထံၣ်ဝဲဒၣ်ကျဲအိၣ်လံမး လၢပှၤစးထီၣ်န့ၢ်အသုဝဲသ့ၣ်တဖၣ်လံန့ၣ်ဒုး အသုဝဲ ကဘၣ်ဟူးထီၣ်က့ၤလီၤ. မ့ၢ်တဟူးထီၣ်ဘၣ်ဒုး ယကနၣ်ဘၣ်ဒီးဒွးဝဲဒၣ်တၢ်ခွဲးတၢ်ယာ်ဂ့ၤဒ်အံၤဒုး တအိၣ်နီတဘျီလၢၤဘၣ်. မ့ၢ်ဟူးထီၣ်ဝံၤထီၣ် အသုဝဲမ့ၢ်ပာ်ဖှိၣ်လိာ်သးမ့ၢ်ခးဝဲဒၣ်ဒုး ကကီကတုၤ ယဆိကမိၣ်သး Iran ကယါအီၤဖးနး အဃိသတးဒီးန့ၣ်ဒီး အကၠီဒိၣ်အမဲရကၤဒီးအံၣ်စရ့လးယါဆိန့ၢ်အီၤဘျီလံန့ၣ်ဒုး ယဆိကမိၣ်သးအသုဝဲသ့ၣ်တဖၣ်သနာ်က့ ကဘၣ်ဃ့ၢ်ဃီၣ်ထီၣ်အသးက့ၤလီၤ. အစှၤကတၢၢ်န့ၣ်ဒုး ကီၢ်သၢဘ့ၣ်လံ လၢအသုဝဲပာ်ဖျါထီၣ်အတၢ်ထံၣ်တမံၤဃီ အမဲရကၤ ဝံသးစူၤ အဝဲဒၣ် UAE United Arab Emirates Saudi Arabia ဒီးခဲခါအံၤ အဝဲဒၣ် Bahrain န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.